နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, အဝဲအံၤမ့ၢ်ဝဲဒၣ်တၢ်ဂီၤတခါနီၤ လၢဒုးကွၢ်တံၤသကိးပှၤလၢအကွၢ်တၢ်ကစီၣ်သ့ၣ်တဖၣ်နီၤ, လၢတၢ်သွၣ်ခိၣ်လီၢ်တတီၤတဘၣ်တၢ်ကွဲးဃာ်ဝဲဒၣ်အမံၤအသၣ်ဘၣ်နီၤ, တၢ်လီၢ်တၢ်ကျဲဖဲလဲၣ်တတီၤလဲၣ်နီၤ, မ့ၢ်လၢဝ့ၢ်ဖဲလဲၣ်တတီၤလဲၣ် ဒုးတကွဲးဝဲဒၣ်ဘၣ်. ဘၣ်ဆၣ်နာ်က့ၤဒီး တၢ်လၢပထံၣ်ဘၣ်န့ၣ်ဒီးနီၤ လၢပှၤသံအဂီၤအလီၢ်န့ၣ်ဒီး ဘၣ်တၢ်လဲၤကျးလီၤဝဲဒၣ်လၢယကီၢ်ခိၣ်လီၤစိၤလီၤထီ မင်းအောင်လှိုင် တဂၤအဂီၢ်နီၤ. အဃိသတးဒီးန့ၣ်ဒီး ပှၤတၢ်တခါအံၤန့ၣ်ဒီး တမ့ၢ်ကျးလီၤဝဲဒၣ်တဘ့ၣ်ဘၣ်, ကယဲၢ်မ့ၢ်ပှၤသံလီၢ်ပှဲၤတီၤလဲၤကျးလီၤဝဲ မင်းအောင်လှိုင် အဂီၤကိးတီၤဒဲးပြးကလးနီၤ. ခီဖျိလၢတၢ်ဂ့ၢ်တခါအံၤ ပှၤဒုးကဲထီၣ်ဝဲဒၣ်တၢ်သူၣ်တမံတၢ်သးတမုာ်ဘၣ်နီၤ, လၢပှၤသံအဘူးအတံၢ်သ့ၣ်တဖၣ်န့ၣ် အဂီၢ်ဒိၣ်မးနီၤ. အဲၣ်ဒိးတဲဝဲဒၣ်တၢ်မၤမၤဒ်အံၤတဂ့ၤနီၤ, ပှၤဂ့ၤပှၤဝါလၢဟီၣ်ခိၣ်အချၢန့ၣ် အိၣ်ဒီဒူၣ်ညါနီၤ, မ့ၢ်လဲၤကျးလီၤလၢပှၤဂ့ၤပှၤဝါအဂီၢ် တမ့ၢ်ကကိညါတစဲးဖိဧါနီၤ, ပလဲၤကျးလီၤဝဲဒၣ်လၢသုးခိၣ်လါဖဲ မင်းအောင်လှိုင် ပှၤဘၣ်တပျၢ်တထါတဂၤအဂီၢ်ဒီး ပှၤသူၣ်တမံပှၤသးတမုာ်ဘၣ်နီၤ, ပှၤဘူးပှၤတံၢ်သ့ၣ်တဖၣ်န့ၣ်ဒီးအသးတမုာ်ဘၣ်. အဃိသတးဒီးန့ၣ်ဒီး ကဲထီၣ်မၤဝဲဒၣ်တၢ်ကစီၣ်နီၤ လၢပှၤတဲသကိးမၤဝဲဒၣ်ပြးပြးပြးကလး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤနီၤ. ပှၤလၢအဟူးထီၣ်တၢ်တဒူၣ်ဒီး မ့ၢ်ကၠီသူဧါ မ့ၢ်ကၠီဝါ ကၠီလါ ကၠီလုာ် အကၠီဘီ အကၠီဂီၤ သ့ၣ်ညါဘၣ်နီၤ, ကၠီကတြံၣ် အကၠီကတြူၣ် အတဲတဘၣ်ဘၣ်, တဘၣ်တၢ်သ့ၣ်ညါဝဲဒၣ်လီၤတံၢ်လီၤဆဲးဘၣ်နီၤ. ဘၣ်ဆၣ်နာ်က့ၤဒီးန့ၣ်ဒီး အတၢ်ဖံးတၢ်မၤတခါအံၤန့ၣ်ဒုး မၤဒုးမၤဝဲဒၣ် ယဆိကမိၣ်သးကမ့ၢ်တၢ်လိာ်ကွဲဧါ မ့ၢ်ဒ်လဲၣ်ဃီဒုးတဲတဘၣ်ဘၣ်. ဘၣ်ဆၣ်နာ်က့ၤဒီးန့ၣ်ဒီး တမ့ၢ်တၢ်လၢအဂ့ၤဘၣ် လၢပှၤလၢအသံသ့ၣ်တဖၣ်န့ၣ်အဂီၢ်နီၤ. မ့ၢ်ဘၣ်ကွၢ်က့ၤပှၤသံသ့ၣ်တဖၣ် လၢဘၣ်တၢ်ကယၢကယဲထီၣ်န့ၢ်အပူၤန့ၣ် ပှၤ ယဆိကမိၣ်သးမ့ၢ်ပှၤလၢကျိၣ်စ့အိၣ်လီၤနီၤ. ပှၤလၢအစ့မ့ၢ်တအိၣ်ဘၣ်ဒီး ယဆိကမိၣ်သးလၢကယၢကယဲထီၣ်န့ၢ်အဘူးအတံၢ်အပူၤကကါအံၤတန့ၢ်ဘၣ်နီၤ. ကအိၣ်ဒၣ်တၢ်လၢကခူၣ်လီၤဘၣ်ဘၢဝဲဒၣ်ဒီးပီၢ်တူၢ်ဒီးဘီဖျးဝံၤဒီး ဆီၣ်တံၢ်ဘၣ်ဘၢဝဲဒၣ် ပာ်လီၤန့ၢ်ဝဲဖီကွီၤတ့ၢ်စုတဖီအခံဖီဝံၤလီၤနီၤ. ဘၣ်ဆၣ်နာ်က့ၤပှၤသ့ၣ်တဖၣ်န့ၣ် အပူၤန့ၣ်ဂ့ၤမုၢ်နီၤလီၤနီၤ. တၢ်လဲၤကွၢ်ကၢ်တခါလၢပှၤလဲၤကျးလီၤန့ၢ်အီၤလၢ မင်းအောင်လှိုင် အဂီၢ်န့ၣ်နီၤ, မ့ၢ်ပတၢ်တဖုလဲၣ်ဒုးပတဲတဘၣ်ဘၣ်နီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ဂီၤတခါနီၤ လၢအဲၣ်ဒိးဒုးကွၢ်နီၤ ပုၢ်ဖိဝဲၢ်ဖိတမူတကိးသ့ၣ်တဖၣ်နီၤ. တၢ်ဂ့ၢ်န့ၣ် ယထံၣ်ပှၤဖိးလီၤဝဲဒၣ်ဖဲတၢ်တနံၤညါအံၤလီၤနီၤ, တမ့ၢ်လၢမဟိတနံၣ်အဂီၢ်ဘၣ်နီၤ. ဒုးသ့ၣ်ညါထဲအံၤလီၤ. တၢ်ဘျုး.